အံၤန့ၣ်တထံၣ်အီၤ. တထံၣ်လီၤ. တၢ်ဒုး လဲၤ လၢ တုၤတၢ်လံ. မုၢ်ကွၢ်ဒီးတဂၤကွၢ်ဒီးညါဖိမုၣ်လဲၤဟဲကွၢ်ဒီးခဲဒုး နံၤလၢ ပကလဲၤဒီးချံနီၤ တၢ်တနံၤညါအံၤ พร้อมလံဧါ. မုၢ်လီၤလၢချံပူၤ เขื่อนแม่กวงနီၤ ပကလဲၤမၤတၢ်လဲၣ်တနံၤညါ အိ ဘၣ်ကျဲဒုး ဘူၣ်တဘၣ် မုၢ်ဧါ န ကမၤထီၣ်ပချံလီၤ. အယၤ เกือบชั่วโมง เกือบชั่วโมง လီၤ. လံ တနံၤညါ อาจารย์โด่งနီၤ ကဟးက့ၤပှၤနီၤ တၢ်ဆိကမိၣ်သးမုာ်ဘျဲးထါနီၤ မ့ၢ် တဒိၣ်ဝဲ ทุกคนมีความสุขมาก วันนี้นะคะ เรามาเที่ยวที่เขื่อนแม่กวงกันนะคะ เดี๋ยววันนี้นะคะ เพิ่งมากับอาจารย์โด่งนะคะ เดี๋ยวเรามาดูบรรยากาศกันเรื่อยๆนะคะ ตอนนี้เรากำลังนั่งเรือนะคะ นี่เรือของอาจารย์โด่งนะคะ พาเราไปหาปลาค่ะ เดี๋ยวเรามาดูบรรยากาศด้วยกันนะคะเพื่อนๆ โอเค วิวเบร่าเหรอ ဒီပုၢ်ဝဲၢ် ခဲခဲန့ၣ် လဲၤလၢကျဲနီၤ ပဒုးကွၢ်နၤ ဘၣ်ညါကၢ်ဒီး တန့ၢ်ဒဲးဒီးအချံနီတခီဘၣ် အံၤန့ၣ်လၢကံၢ်မဲပူၤနီၤ ဒီပုၢ်ဝဲၢ် နနၤလၢကံၢ်မဲပူၤန့ၣ် ပဟးဒီချံသး ယဆိကမိၣ်နီတခီလၢၤမး ကဟးဒီချံလၢကံၢ်မဲပူၤနီၤ အံၤခါန့ၣ် လၢဒွဲၣ်စကဲးပန့ၣ်နီၤ ပကလဲၤထီၣ် ဃုညါဖိနီၤ ပကလဲၤဃုညါဖိလၢ เขื่อนแม่กวงနီၤ တဲဝဲတၢ်ဆၢကတီၢ်လၢပကလဲၤလၢကျဲန့ၣ် ประมาณ 1 နၣ်ရံၣ်ကျဲနီၤ 1 နၣ်ရံၣ်ကျဲလၢပဘၣ်လဲၤ လၢပကလဲၤတုၤလၢတၢ်လီၢ်လၢပလဲၤဃုညါဖိတီန့ၣ်နီၤ ကလဲၤလၢဒွဲၣ်စကဲးနီၤ ပလဲၤစတုဂၤနီၤ ပလဲၤဒီးပပုၢ်ဝဲၢ်ကျဲနီၤ ဒီးอาจารย์โด่งနီၤ ပလဲၤဒီးအဝဲဒီချံနီၤ စံးဘျုးအဂၤတလၢလၢတၢ်ဒ်ညါ အဝဲကွဲပှၤမၢပဟဲဃုညါဖိဒီးန့ၣ်မး မုၢ်ရၢနီၤ โอเค ပကကွၢ်ဒီးစ့ၢ်ကီး บรรยากาศ เรื่อยๆ နီၤ ပတသ့ၣ်ညါဘၣ် တၢ်ကဟဲကဲထီၣ်စးဒ်လဲၣ်ဒ်လဲၣ်နီၤ ပကမၤတၢ်တၢ်နီၤ ပတသ့ၣ်ညါဒံးဘၣ်နီၤ ပကလဲၤစ့ၢ်ကီး ကွၢ်ဒီးစ့ၢ်ကီးနီၤ โอเค တၢ်ဒ်ညါပှၤဆီၣ်ပူၤပာ်ကီၤဆူတၢ်န့ၣ်ခါန့ၣ် တၢ်အီၣ်တၢ်အီနီၤ ပတဲဆီၣ်အီၣ်တၢ်အီၣ်ဒၣ်ဒၣ် ပကလဲၤအီၣ်ညါဖိနီၤ အံၤခါန့ၣ် ပှၤဃုညါဖိအလီၢ်နီၤ တၢ်ဒၢလၢပှၤဃုပှၤတ့လီၤညါဖိနီၤ ခဲစ့ၢ်ကီးတဘၣ်ဘၣ်ကီးလဲၣ် အဲစဲခွါ စ့ၢ်ကီးလၢဘၣ်ပှၤတ့လီၤညါဖိမး တၢ်ဒဲးထံလၢနီၤ ဘၣ်ညါကၢ်တဂ့ၤ ဒီပုၢ်ဝဲၢ် လီၤဂာ်လၢပီၣ်လဲၣ်ပူၤဒီးခဲ အိၣ်နာ်က့ၤလၢကစၢၢ်ခိၣ်န့ၣ် လီၤဂာ်စီၤဖိလၢပီၣ်လဲၣ်ပူၤက့ၤလီၤနီၤ အံၤန့ၣ် ဖဲလဲၣ်နီၤ ကဲ เขื่อนพระโด နီၤ เขื่อนแม่กวง နီၤ ဒီပုၢ်ဝဲၢ်ယၤန့ၣ် ကၠိက့ၤမဲာ်ဝဲန့ၣ် တသ့ၣ်ညါလၢအကဲစီၤ ပဘၣ်ဟးထံၣ်လၢချံခိၣ်စဲးမး နီၢ်ကီၢ်ဘၣ်လီၤ ဆိကမိၣ်လၢပဟးထံၣ်ကစၢၢ်ခိၣ်နီၤ ဘၣ်ညီ အလီၢ်ပအိၣ်လၢခိၣ်န့ၣ် ပဟးလၢချံခိၣ်နီၤ ဟးဃုညါတၢ်ညါဖိန့ၣ် ဟးလၢချံစဲးအိၣ်က့ၤနီၤ တသ့ၣ်ညါတၢ်တဘျီတသ့ၣ်ညါ ယၤဂဲၤ ယဖးနး အံၤနီၤ ပဟးဒီချံဒီးမုၢ်တၢ် လီၤဂာ်စီၤပအိၣ်လၢပီၣ်လဲၣ်ပူၤက့ၤလီၤနီၤ လိၣ်နာ်က့ၤက့ၤမဲာ် နဟဲဟးလၢ เขื่อนแม่กวง ဟဲဒီချံ ဟဲဃုညါဖိဟးထံၣ်အီၤန့ၣ်နီၤ မုၢ်တၢ် ခဲန့ၣ် ဘူးလၢကတုၤခီနီၤ ထံလံပာ်ဒီးလီၤစံဒီးဒိၣ်ဆံနီၤ ဘၣ်လၢပှၤညီကၠါထီၣ်ဆူအထံနီၤ လၢအခီၣ်ထံနၤ မ့ၢ်တဲ ဝဲထိၣ်ရၣ်နီၤ ဒီပုၢ်ဝဲၢ် မ့ၢ်တၢ်ဒီး ကျီၢ်ခဲအတပီအစံတစဲးနီၤ န့ၣ် စူၤထီၣ်လံန့ၣ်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 , ဖိရၢနၤလီၤ, ပနၤအိၣ်ဒီးစ့လီၤနီၤ, ပှၤညီလံပှၤနၤဟဲအလုၢ်ပနၤလံစ့နီၤ, တခဲန့ၣ်ဒိတၢ်ဂီၤဂ့ၤနီၤ เพราะว่าแกแบบต้นไม้แห้งๆ ใช่ไหม ใช่ တုၤလံ ပဘၣ်ကၠီၣ်ချံဖဲနီၤ, ဖးချံဖဲအီၤ, တစဲးလၢဒီး, ချံလီၤဖံးဒၣ်စီၤ တၢ်တစဲးလၢနီၢ်နီၢ်မံၤလီၤ, အိၣ် ကနွံအဂၤန့ၣ် အသးတကဲစ့ယၤ, မုၢ်ဂီၤန့ၣ်န့ၣ် အသးတကဲလၢမုၢ်ဂီၤ, ဟဲလီၤတုၤလံ, ถึงแล้ว စရၣ်တကဲထံလီၤစ့ယၤ, ထံလီၤစ့ကဲနီၤ, ပထီၣ်ပထီၣ်, ဟဲတုၤလံနီၤ ပဘၣ်လဲၤဟးဒ်လၢပခီၣ်ဆံးကဲနီၤ ဘၣ်လဲၤဃီၤလၢဘၣ်ခီၣ်, အကယီကယီ, တဘျဲကျါလီၤနီၤ တကဲ ပဆီၣ်ထီၣ်ဘၣ်, ဖဲထီၣ်က့ ဖဲထီၣ်က့, ထၢဝဲထၢဝဲဒိကဲ, ကထီလိၤလိၤလဲၣ်အံၤ ဘၣ်လၢထံလီၤစံနီၤအံၤ ခဲခဲ, တၢ်ကိၢ်ထီၣ်လံ တၢ်ကိၢ်နီၤအံၤ, ပကလဲၤထီၣ် ลูกเสือ ဟးကွဲးဆိကမိၣ်ဆိပာ်ဟဲ เข้าค่ายลูกเสือ เข้าค่ายลูกเสือ နူနူ ไปไปไป ပကလဲၤထီၣ်နီၤ, ပကလဲၤတိၢ်ကီၢ်လီၤစးလၢန့ၣ်, ပကဒိးဒီး บรรยากาศ လၢပဟးလၢကျဲက့ၤအံၤ, ลูกเสือ สู้ๆ นะจ๊ะ စပာ်မၤစးလီၤတခဲအံၤ အမုာ် နဘၣ်လဲၤလွံၢ်ထံၣ်အဂီၢ်န့ၣ်န့ၣ်, နဟဲဘၣ်ဘျီဘျီ, တဟဲဘၣ်နီတဘျီန့ၣ်, ပတဟဲဘၣ်နီတဘျီက့ၤဒီး, ပဆိကမိၣ်လၢ စီၤလၢဝ့ၢ်ပူၤကအံၤ ဘၣ်ဒိးချံစၢၤတအိၣ်, ဘၣ်စီၤ ဟးဒိးချံကန့ၣ်မး ပတဒိးဘၣ်နီတဘျီ, တၢ်ဘၣ်ပတသ့ၣ်ညါလၢ ပသ့ၣ်ညါဘၣ်အကဲခုၣ်အိၣ် မ့ၢ်ပတဒိးဘၣ်ချံလံပာ်နီတခီနီၤ ဒီပုၢ်ဝဲၢ်, ပာ်နံၤဒ်လဲၣ်, နတဲဒ်လဲၣ်, ပာ်နံၤအီၣ်ဒၣ်လီၤ ပာ်နံၤ, အီၣ်တၢ်ဖျီ, တမ့ၢ်ပာ်ဟီၣ်ဘၣ်, အီၣ်တပူၤတပူၤန့ၣ်, တပူၤတပူၤလီၤကပီၤ ပဘၣ်ပၢၢ်ထီၣ်ဒံးတခိၣ်န့ၣ်နီၤ ဒီပုၢ်ဝဲၢ်, ဟးလၢစဲးကျဲအကျါအံၤ စ့ၢ်တၢ်ဝံၤဒၣ်အံၤ, တဂၤတဂၤန့ၣ်ဆီၣ်ဝဲဒၣ်, สุดยอด ယတၢ်တီပှဲၤထါ ဒီပုၢ်ဝဲၢ်, ပှၤညါလုၢ်လီၤတၢ်တီလၢပှၤတီတၢ်တီက့ၤ ပနၢ်က့ၤနီၤ, တၢ်တီန့ၣ် ပှၤကိးလၢကျီၢ်န့ၣ်နီၤ ပှၤကညီန့ၣ်, နနၢ်ဟူတၢ်တီကလုၢ်အတၢ်ကျဲန့ၣ်စဲး ခီၣ်ကျိၤစဲး ကျိကျိကျိ တၢ်တီကွၢ်ပှၤတဒုတဒုကတဲဝဲ, ပကျဲတၢ်လဲၤတၢ်စ့လဲၣ်, အတၢ်เข้าค่ายลูกเสือကါ, အတကါဝဲအဆိကမိၣ်ဝဲန့ၣ် ကတဲဝဲ, အကွၢ်အီၤဘၣ်အံၤ, แบบ งงเลยอะ โอเค ကလဲၤအီၤက့ၤနီၤ โอเค ပကလဲၤပာ်လီၤကီၢ်ဖဲတုၤလံနီၤ လၢထံနံၤထံဒီး ပကပာ်လီၤကီၢ်က့ၤ ပတၢ်ဃၢတၢ်ဃီနီၤ, ပဘၣ်ခီထံခါအံၤ, မ့ၢ်နုၤ, လူၤ, ယဖိလၢတၢ်ရၢ ဒီပုၢ်ဝဲၢ်အစံၣ်ဝဲဘီခီဖဲန့ၣ်, ထုးထီၣ်ခီဒ့, စီၤလၢပခီၣ်ထံးတပဲကၠီ, ပှၤ မ့ၢ်ဒီးဖိဒါနီၢ်ကီၢ်ဒီပုၢ်ဝဲၢ် ကထံၣ်အီၤ မ့ၢ်တၢ်လၢကီၢ်ပူၤန့ၣ် ကထံၣ်အဂၤအံၤ, ပှၤပှၤပှၤနီၤ, တနံၤပကဟဲဃုအီၤညါဖိ, ဟဲအီၤစ့ၢ်ကီးညါဖိ, ပလီပလီ, အိ ပဒီပုၢ်ဝဲၢ်က့ၤဘၣ်ပုၢ်ကီးလၢစး, အဘဲနီၢ်န့ၣ် ဃဲဃိးဃဲဆံ, စးအၢလၢထံကဒိးလီၤဒီး เกินไปแล้ว တၢ်ဘၣ်လၢဘၣ်ပုၢ်နဖိ မၢလၢပုၢ်အကစၢ်ယဲၢ်ကွၢ် တၢ်နး, ကတဲ เปียกเลย ไม่เป็นไร ไปเลย ဒီပုၢ်လီၤလၢထံကျါလံ က့ၤဖးထီၣ်ဝံၤလံနီၤ, ဟးလၢခီၣ်ဒ့အီၤအံၤ, ဟးကျါခီၣ်လီၤအံၤ, လူၤထိအလီၢ်ပှဲၤထါ နထံအံၤ အစးဖျါလံဒံးနီၤလၢပှဲၤ, အကဖုၣ်နစီၣ်ဘၣ် นุ่มมาก ကဖုၣ်နုာ်ခိၣ်နီၤ, အံၤတထံၣ်နီၤ, ပှၤလၢအံၤလီၤ ပှၤထံၣ်န့ၢ်ပှဲၤန့ၣ်လီၤ, လိ, ပှၤတၢ်အံၤဒီးအံၤ, နဲတ့ၢ်လီၤ, နဟးလီၢ်ဆီၣ်နန့ၣ် နကဃုဘၣ်ကၢ်, တထံၣ်ယၤဖိနီတဘိဘၣ်. မ့ၢ်ဂၤန့ၣ် လၢဟံၣ်န့ၣ် ထံဆံမး, ထံဆံကဲညါ တဃုအီၤညါဖိလီၤ, ဃုအီၤညါဖိတၢ်လီၤ. ယၤမး, ဘၣ်ခးကီး, ဝါ, အိၣ်ယဒ်တဘိ, ဒ်တဘိ, အိၣ်, လၢဂၤန့ၣ် မၢလီၤတၢ်ဝဲဒၣ်, န့ၣ် လဲၤဒ်တဘိ, ဆ့ကမၤထီၣ်ဝဲ, ပဖီညါဖိတပၤ, ယဖီယဘိတကဲ, ဒူယဲ က့ၤလီၤခီယဲ, က့ၤလီၤဒၣ်ဒၣ်ဒူဒၣ်, က့ၤလီၤပှဲၤထါအံၤ, က့ၤလီၤ က့ၤလီၤ က့ၤလီၤ, ဒိက, ယၤတုၤတ့ၢ် တုၤတ့ၢ်လီၤနၤ, မ့ၢ်ကက့ၤလီၤရၣ်နီၤကီး, လူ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  ဖးဒိၣ် ဖးဒိၣ် ဖးဒိၣ်. ညါလဲၤခး, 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 အံၤနကွၢ်လၢ, ညါလဲၤခးန့ၣ် အံၤခီပူၤဖးလဲၢ်အံၤ, အံၤန့ၣ်, အဟးဒီညါဖိန့ၣ်, မၤကဲဖံတကၠိဖိ, နစူၤထံန့ၣ်မၤဒ်ယၤ ထၢဘၣ်လဲၤဖဲချ့ဧါ, နစူၤစ့ယၤ, ညါဖိအအိၣ်ဖဲလဲၣ်, အအိၣ်ဖဲလဲၣ်. ဝဲၢ် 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 ဝဲၢ်, ဝဲၢ်, ခိၣ်နူာ်မး, จอมฝักแค สปาเท้านะคะ ดูดิ အဇူလီၤကဲဒ်, ဇူလီၤလံ ဇူလီၤလံ, လီၤရှဲညါဖိလီၤ, ဟဲဒီးလၢက့ၤထီၣ်ဒီပုၢ်ဝဲၢ်, က့ၤထီၣ်န့ၣ်ကန့ၢ်လဲၣ် ကန့ၢ်ပှဲၤပှဲၤလဲၣ်, สุดยอด อาจารย์ดงนี่ professional นะคะ นี่ค่ะ ว้าว ไม่ได้จับนะ จับแน่นๆ เดี๋ยวตกนะ ไม่ตกนะ ไม่ใช่จับแบบนี้ จับฝั่งนี้ นี่ นี่นะคะ ใหญ่มาก เดี๋ยว ก้อนหินพิเศษ จะได้สักกี่ตัว ไม่เปิด ที่บางคนอาจจะซิก นี่เราบอก ว้าว ได้หลายตัวเลย จับ จับ อุ้ย ก็ดอกกุน นักดูอีกแล้ว အံၤဂၤယၤတၢ်မုၢ်ကတၢၢ်လီၤနီၤ. ယပာ်စးလီၤအုခါနီၤလီၤပူၤဝဲ, ယကိးဒ်တန့ၢ်ဘၣ်, ယကလီၤ, က့ၤထီၣ်က့ၤလံဖး, လီၤနံၣ်ပကျဲ, ได้เยอะมาก ลูก ได้แต่ละอย่างได้ทีอ่ะอี โอ้ เอาไกลๆ สิ สุดยอดเลย ดู နန့ၣ် နပီၢ်ထံတစ့ကလီၤအုအီၤ, လီၤအုဝဲအံၤ, တထီၣ်ဖီအံၤထီၣ်ထီၣ်, มีคนเล่นตลก ခံဘိဒံးမး, นี่ ခံဘိ ခံဘိ ခံဘိ, ที่นู่นน่ะไป สวยมาก ค่อยๆ เดินไป อะไรนะจ๊ะ จ๊ะ แต่ตายแล้ว มีความสุขมาก ความสุข ဟးဃ့ညါဖိလီၤ, อาจารย์ดกอะ ခီခွံဘၣ် ညါဖိထီၣ်န့ၣ်, အန့ၣ်ဂၤဃိဝဲဒ်န့ၣ် ဆိကမိၣ်အဖီၣ်ဝဲန့ၣ်ဂၤ, ဟးဃိညါဖိထံကျိဝဲ, โอ้ ใกล้จะเต็มละ အံၤဂၤတၢ်န့ၣ်ညါဖိတဘီ ဘၣ်, ညါဖိဝဲဒိၣ်ဒိၣ်, ဃုညါဖိတန့ၢ်, န့ၣ် နဆိဝဲနဖံးမုၢ်ထံၣ်, ကန့ၢ်ကီၢ်ဘိဘိစ့ဧါ, လံၤလါဝဲဒုးထုးဒီးကလံၤအီၤ, ယမၤတပ့ၤနီၣ် အံၤညါဖိကျဲ အမၤစၢၤ ပှၤကိးလၢညါဖိတၢ်လီၤ ဒီပုၢ်ဝဲၢ် comment, comment တထံၣ်အကဲညါဖိတၢ်လဲၣ်, အံၤဝဲဆံမီၢ်ခဲဘၣ်တ့လီၤကီးမး, တ့လီၤကီး, တ့လီၤမုၢ်အဒိၣ်ထီၣ်က့ၤနီၤ, ညါမ့ၢ်ဆံးန့ၣ်, တၢ်န့ၣ် တၢ်န့ၣ် တၢ်န့ၣ်, ကဲဃ့နီၤ, ဃ့ညါဖိ နံၣ်ယၤကကဲပှၤဃ့ညါနီၤ, နမ့ၢ်စီၤပ့းတရူးဘၣ်, အဒိၣ်, ว้าว ดู ว้าว เยอะมาก ดู အံၤန့ၣ်တထံၣ်အီၤ, တထံၣ်လီၤ, ဒီးဒုး လဲၤ လဲၤတ့ၢ်လီၤ, တ့ၢ်လီၤ တ့ၢ်လီၤ. อาจารย์ดงนะครับ มือ professional ลูก လီၤကၢၤဘၣ် ယဘ့အကိၣ်တနီၤလံ, စးဒီးခဲတထံၣ်နီၢ်ကီၢ်လၢ်, တထံၣ်နီၢ်ကီၢ်, ယၤမး, ကးခီဒၣ်နီတကဲဘၣ်, ဒီးတခါတၢ်တၢ်ဖုမး, အဘၣ်န့ၣ်အတီထံထံမး, အိၣ် က ဒီဝဲဘူး, တဘျီန့ၣ် တဘျီ, ဃိ, ခွံ, 11, 12, 13 လီၤ, ပကဒိးတဘျီ တၢ်န့ၣ်ပှဲၤဘူးလဲၣ် ခဲလၢာ်ခဲဆ့နီၤ, တၢ်မူတဲဘၣ်, 20, 26, 27, 28, 29, 30, 33 ဘီ, လီၤ, 23 ဘီ, တထံၣ်န့ၣ် န့ၢ် 23 ဘီနီၤ, ကနၣ်စရၣ် တၢ်မုၢ်တမုၢ်ဒီး, မၤလီၤတထံၣ်ဒီးခံထံၣ်ဘၣ် ပှဲၤမီၢ်ဆ့ကီးထံၣ်ကီး, ကဲ, ห้าตัวอย่างน้อยเต็มนะ ห้าตัวอย่างน้อยนะคะ อย่างน้อยห้าตัวนะคะ ถ้าไม่ได้ห้าตัว စရၣ်အံၤကဟဲဃုဝဲက့နီၤ, လဲၤဖျီၣ်, ခီၣ်လၢလံဧါ, ဘိးဆံလၢ မံနီၤဖး, ခွံအဖိဘၣ်မံနီၤဖးလီၤစရၣ်, ထံဘူယါလီၤ, ထံဖုန့ၣ်, ဒုးကွၢ်လၢထံကျါနီၤ, ကန့ၢ်လံယဲၢ်ဘိဃီ, အံၤကထံၣ်လီၤဘၣ်နတၢ်တဘိလီၤ, ဘိလံနီၤ, န့ၣ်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  န့ၣ်န့ၣ်, အမၤဝဲဒ်န့ၣ်အီၤ ခဲန့ၣ်, ဘိဒ်န့ၣ်, တၢ်ခဲမး, ခီၣ်ပျီနီၤ, ညၣ်ဖိခီၣ်ပျီနီၤ, လၢ, ယဲၢ်ဘိဃုဘိ, လၢ, เกินห้าตัว น่าจะ 10 ตัว ว้าว เยอะมาก หนึ่ง สอง สาม สี่ ห้า หก เจ็ด แปด แปดตัว ပျဲယူၤဘိဘိန့ၣ်, ပျဲယူၤကီးဘိဘိန့ၣ်, မုၢ်တမုၢ်တမုၢ်တခဲဒုး, စရၣ်တခဲပဟဲမုၢ်တုၤဒီးဘၣ်ဘၣ်ဟဲဒီးချံ อย่างเดียว ဧါ, အီ မ့ၢ်ဧါ, ဒီးတၢ်တီကျါဟဲဒ်လီၤ, တၢ်တီကျါဟဲဒီးချံဒီး တၢ်တီပှဲၤထါန့ၣ်, အီ အကဲဘၣ်ညီဟံၣ်န့ၣ်, အီ OK, ဆိလၢတၢ်တီကျါဟဲဒီးချံကါ, OK. ขอถาม လံ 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 လံ. ဖုဒီးလံဘီအံၤ တထံၣ်အီၤ တထံၣ်အီၤ လၢ တၢ်ဒုး တၢ်မုၣ်ခဲဒုး တၢ်မုၣ်န့ၣ်က့ၤမ့ၢ်တအိၣ်လၢၤနီၤအံၤလၢ တကဲကွၢ် ဆတနၢ်လၢၤဘၣ်န့ၣ်လီၤ ဆတနၢ်လၢၤဘၣ် ကဲညၣ်ဖိခီ အကဲ ของจริง လၢၤဘၣ်ဝဲ ธรรมชาติ လီၤ ပျၢ်ဟိ ธรรมชาติ လီၤ လၢယွၤတ့လီၤဝဲန့ၣ်လီၤ မ့ၢ် မၤလီၤကတန့ၣ်လဲၣ် มาเจอ มาเจอ ฉันไม่เชื่อแล้ว มันเยอะเกินไป ဃုညၣ်ဖိတန့ၢ်န့ၣ်နီၤ စရၣ် နဆီၣ်ဖးဃုညၣ်ဖိက့ၤဧါ နကွၢ်နဃုညၣ်ဖိစ့ၢ် ယဆီၣ်ဖးဃုအီၤမး အကဲ การคลายเครียด တခါက့ၤ နီၤ แบบทำงานมาเหนื่อยๆ อ่ะ ကနိးမနီၤ အတၢ်ဘၣ်ရၣ်န့ၣ် ဒီးဖါထၢတအိၣ်ဒီး ပသ့ၣ်ညါအိၣ်နၤ တ့ထီၣ်အထၢ တ့ထီၣ်အထၢန့ၣ် တ့ထီၣ်အထၢ အကဲဘုရူ အလူ ရၣ်ရၣ် အလီၤကၢဒီး, တၢ်ဒိ ဝါ, ဘၣ်ကဲထံလၢထူကျိ, အဝဲခါဖှၣ်ဆံးဒီး, ဖှၣ်ဆံးညါ အထၢၣ်ဒိၣ်, မ့ၢ်တၢ်ဒုးပှဲၤထၣ်တထံၣ်တထံၣ်တကဲ, မုၢ်ဟါကလဲၤတဂၤဒီး ဖီပှၢ်ကဂုာ်တထံၣ်ပှဲၤခီတဖျၢၣ်ဒံး, မ့ၢ်နဲ, ကနၣ်တခဲ တထံၣ်အနီတဘျီဘၣ်, တထံၣ်အတမီၢ်ယၤနီၤ. လီၤဒီးပှဲၤဆံးလီၤ ကဝဲဝဲလၢပှဲၤဆံးအီၤ, တဘျီန့ၣ်, စးဃုန့ၣ်, စးမၤပှဲၤဘိလီၤ နတဲန order စ့မး, န order တၢ်န့ၣ် တၢ်န့ၢ်ဘၣ်ညါဖိဒီးက order, အဘိတဆံး, ကွၢ်လီၤဝဲန့ၣ်, ကွၢ်ကွၢ်, လူလဲၤကွၢ်. ထံဝဲနီၢ်နီၢ် အိၣ်ဝဲနီၢ်နီၢ်, အိၣ်လၢအီၣ်ကၠီ, ယမါ, လၢ, တုၤတၢ်လံ, ကွံကွံကွံ, န့ၣ်ဒီးပှဲၤထါဒီးလံ, สุดยอด, တၢ်ကဲဒီးမုၢ်မုၢ်ကဒိတံၢ်အါနာ်က့ၤတပူၤဝဲ, ဘၣ်တံၢ်လီၤတခဲဒုး, အလီၤန့ၣ်တဘီဘီတကးကး တမ့ၢ်တဆးလီၤလီၤဘၣ်တခဲ, တခါခါတဆးဆးနီၤ, လီၤဆီအံၤ, မုၢ်ကွၢ်ဒီးတဂၤကွၢ်ဒီးညါဖိမုၣ်လဲၤဟဲကွၢ်ဒီးတခဲဒုး, ဒီပုၢ်ဝဲၢ်လဲၤကွၢ်ဒံး, တၢ်တဒါဒုးပှဲၤထါအံၤ အကထုးထီၣ်ဝဲလီၤ, မ့ၢ်အဃိန့ၣ်မ့ၢ်တဘိအံၤ, ဒီပုၢ်ဝဲၢ်တဘျီတဘျီန့ၣ် ရၢ်ကျါနီၤ ပတဃံလၢဆွဲဘၣ် ပမ့ၢ်ဃံနီၤလၢဆွဲန့ၣ် တဘျီန့ၣ် ကန့ၢ်လၢ 20 30, အလီၤ ပမၤစံလီၤတနီၤတနီၤနီၤ, ဘၣ်ကကပပျၢ်လီၤဖဲအီၤတနီၤနီၤ, မၤဝဲတလၢာ်လၢဒီး အရၢ်နါဆီန့ၣ် အပာ်တဘျီတဘျီ, လါ, တယၤ, နမၤမ့ၢ်တကဲကမၤကနၤ, ဆ့ကၤဘၣ်ကၠီမးလံ. တပၢ်ကလီၤဝဲ, တပၢ်နၢ်ဟူဧါ, တထံၣ်နၤဘိ 20 နီၤ, နကနၣ်ကန့ၢ်ဧါ, န့ၣ်ဧါ, န့ၢ်ဝဲ န့ၢ်ဝဲ, ယကမၤတၢ်ခဲထံၣ်, န့ၣ်, good, are you ready? Ready, ready, လူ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  တၢ်တၢ်တၢ်ဒုး တပၢ်ပူၤခါလီၤဒီး မၤဝဲတန့ၢ်န့ၣ်ဒုးတန့ၢ်မး, นี่นะคะ นี่ค่ะ ค่ะ จะพ่อแน่ อย่าผลจะทำไม လၢလၢပူၤလဲၣ်, จับปลาเลย ပှဲၤန့ၣ် ပှဲၤန့ၣ် ဂုၤဝဲခံထံၣ်မဲာ်ဒံးဒီပုၢ်ဝဲၢ်, ยังไม่ต้องขยับนะ န့ၣ်လံ, ညါဖိဒၣ်ဖိဒၣ်ပဲ, က့ၤဒူ, ဝဲဒူ, နကံ, ของแท้ လၢလၢလၢ, ထံၣ်ညါလဲၣ် ညါလဲၣ်ခါ, လၢညါလဲၣ် အံၤတထံၣ်န့ၣ်, ယၤမီၢ်လၢ, ရၤတဒါတထံၣ်မဲာ်နီၤစံယၤ နဟဲကွၢ်, ခီပူၤဖဲလဲၣ် ခီပူၤဖဲလဲၣ်, ညါလဲၣ်ခါယၤ, ခီပူၤဖဲလဲၣ်, လီၤဂာ်လၢပျၢ်စဲးမီၢ်န့ၣ်, န့ၣ်တထံၣ်န့ၣ်ဒၣ်ဒၣ်ယဲ, တထံၣ်, ဒူဒူစ့ဘၣ်တထံၣ်န့ၣ်ပှဲၤဘိလီၤ လွံၢ်ဘိလီၤ လွံၢ်ဘိ ဘံစဲးဘိဃုဘိန့ၣ်မး, တထံၣ်န့ၣ်တမ့ၢ်ထဲအံၤဘၣ်, အံၤ ယၤဘၣ်, ของฟรี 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 เออ ฟรี ฟรี เก็บไป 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 ของฟรี ของฟรี เก็บ เก็บ นี่ แล้วอ้อยน้ำเก็บเลย เก็บเลย เรื่องอะไร เก็บ เก็บ นี่แหละ นี่ มาดู เนี่ย บัว นี่ น้องบัว တန့ၣ်နီတဘှါန့ၣ် ကမၤကွၢ်ဒီတဘျီနီၤ. ဒီပုၢ်ဝဲၢ်န့ၣ် ပန့ၢ်တၢ်န့ၢ်ဖိသၣ်ဝဲ ကီဒံပာ်ယီၤအံၤ သၣ် ပသၣ်တထံၣ်ခံထံၣ်န့ၣ် သးသးလံ န့ၣ်န့ၣ် ကွၢ်ကွၢ်ယၤထံၣ် လၢဃၢဃၢ ဒုး န့ၣ်လဲၤလဲၤဃ့ဒီး န့ၣ်လဲၤလဲၤဃ့ဒီး ว้าว ฝีมือคนนี้นะจ๊ะ ภูมิใจไหม ထံနီၤလၢထံကျါ တၢ်ချံချံမုၢ်မုၢ်ဒုး လၢထံကျါကဲ ယၤကီဝီ မၤစၢၤလီၤ ပှၤကၠီၤညါဖိ ကနၣ်န့ၢ်ပှၤလီၤ ကဲလၢဒီးန့ၣ် လဲၤ တၢ်ခဲတမ့ၢ်အစှၤစှၤမး တမ့ၢ်အံၤ နဆီဒီးကီယၤ အဃၢလဲၣ်အံၤ နဆီလၢကၠိကၠိဒ့ဘှံး အဃၢကျါနီၤကီ က့ၤလီၤဒီးနီၤ ဒီပုၢ်ဝဲၢ် နက့ၤတမုာ်စးအိၣ်တီဖံဧါ အိၣ်တီနၤဖံမး မံနၤဒညၣ်ဖိ မံနၤဒညၣ်ဖိဖံအံၤခီ နတဲဒ်လဲၣ် ฤดูใบไม้ร่วงเลยเนอะ စဲလၢ်နီၤ စဲလၢ်လီၤဆူလံနီၤအံၤ ခံဂၤဒီးတၢ်ဒိးခီဖံးဘၣ် ပဟးဒိးဖးခီဖံး တၢ်ဒိးခီဖံးတလံန့ၣ် တဘၣ် တဘၣ်နၤတ့တၢ်တ့တၢ်မးလီၤ. အကဲတီတၢ် တီတၢ်ခံ အတၢ်ဒိးခီဖံးဧါ တၢ်ခဲစးကညီနၤမၤစၢၤနၤတစ့နီတမံၤဧါ အန့ၣ်က့ၤလီၤစ့ဒ်ကယီကယီ ဟးလၢဆလါခိၣ်န့ၣ် မုာ်စ့လီၤ. ဒီပုၢ်ဝဲၢ်ခဲခဲန့ၣ် ပကက့ၤထီၣ်ကးအီၤညၣ်ဖိဒီးဂဲၤစ့ၢ်ကီးတၢ်အီၣ်စ့ၢ်ကီးမ့ၢ်နီၤ ကစံၣ်ညါလီၤ video တခါန့ၣ် ထီတလၢနီၤ ကကျဲးစၢးမၤလၢစှၤလံ ကထံၣ်က့ၤကဒိးအါန့ၢ်က့ၤနီၤ ဒီးဘၣ်ဆၣ်တၢ်ဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ like, share ဒီး subscribe တဂ့ၤနီၤ ဒီးတၢ်ဘၣ်သးပ့ၤနီၣ်ကွၢ်ဒီးလၢ clip ที่สอง တဂ့ၤနီၤ.